ဟါလၢအဂ့ၤကိးဂၤဒဲးနီၤ, ပူခိးပှၤဟဲထီၣ်စဲး ကဒိကနၣ်ဝဲဒၣ် ဆၣ်ဂ့ၤဒိထံအတၢ်သးဝံၣ် အကလုၢ်ကနီၤ. ဆၣ်ဂ့ၤဒိထံအတၢ်သးဝံၣ်န့ၣ် ဖးယံာ်လံနီၤ, လၢပျၢၤလံန့ၣ်. Hello. တၢ်ထူ Hello, Karen boy. ကီၢ်ကစၢ်ဧၢ မၤစၢၤဘၣ် တဲဝဲဒၣ်. ကနၣ်မုာ်ဒီး တၢ်သးဝံၣ်လၢပျၢၤန့ၣ် အခီပညီအိၣ်မးနီၤ, ပကတဲတၢ်လဲၣ်, အလၢပျၢၤလံယၤဝဲန့ၣ် ဆိကမိၣ်အလၢပျၢၤလံယၤနီၤ. David Wiley, hello. Hello, hello, PTB. မၤကဲသိးဒူဟဲအံၤလဲၣ်. မင်္ဂလာပါ Snow Wind. မ့ၢ်အီၤ, ဆၣ်ဂ့ၤဒိထံန့ၣ် ဘၣ်လဲၤ interview အီၤ, အတလၢပျၢၤဒံးဘၣ်နီၤ မ့ၢ်စံန့ၣ်. Help me, my Lord, where are you, Lord? မံၤတူဒူ Okay နီၤ, ပှၤကညီ celebrity အိၣ်ဒီဒူၣ်နီၤ, လၢအဝဲန့ၣ် ပတသ့ၣ်ညါဘၣ်မ့ၢ်နီၤ. အဃိသတးန့ၣ် ပှၤဒ်သ့ၣ်တဖၣ်န့ၣ် အဝဲသ့ၣ်တၢ်သူၣ်ဝံၣ်သးဆၢန့ၣ်မ့ၢ်နီၤ, ကဲထီၣ်ဝဲဒၣ်တၢ်ဂံၢ်တၢ်ဘါဒိၣ်မးနီၤ. ယဆိကမိၣ်အဝဲန့ၣ် တၢ်သးဝံၣ်န့ၣ် အခိၣ်တီကလဲၣ် ကဲသိးဒူဧါ မတၤဒ်လဲၣ်, အဝဲန့ၣ် လၢပှၤလၢအကဲသုးဖိအဂီၢ်မ့ၢ်ဂ့ၤနီၤ, ပှၤလၢအကဲသုးတၢ်အဲၣ်တီမ့ၢ်ဂ့ၤနီၤ, ယဆိကမိၣ်ဒၣ်အဝဲသ့ၣ်ခံစားဝဲဒၣ်နီၤ, တဟါအံၤ တၢ်အိၣ်သးမၤသးဒ်လဲၣ်နီၤ. Okay နီၤ, အဝဲန့ၣ် ပသးခုလၢပသ့ၣ်ညါလၢဆၣ်ဂ့ၤဒိထံအိၣ်လၢအမဲရကၤနီၤ, အဃိသတးန့ၣ် ယၤမးယတသ့ၣ်ညါဘၣ် ယတထံၣ်ဖိနီတဘျီဘၣ်နီၤ. Okay ခဲအံၤန့ၣ် ပကတဲဒၣ်ကီၢ်ပယီၤအဝဲန့ၣ် တၢ်အိၣ်သး ဒီးအဝဲန့ၣ် ကပျးန့ၢ်ဆိသု video ဝဲအံၤတစဲး, ဘၣ်သ့ၣ်သ့ၣ်သုထံၣ်ဝဲဒၣ်ဝံၤလံနီၤ, ဘၣ်ဃးဝဲဒၣ်လၢ ပယီၤသုးဒၣ်ဝဲနီၤ, အဝဲန့ၣ် လဲၤဆှၢယိၤဧါနီၤ, ဆှၢလီၤန့ၢ် မၤစၢၤဒီးဆှၢလီၤန့ၢ်ဟုသၣ်နီၤ, တၢ်အီၣ်သ့ၣ်နီၤ, ယ့ၣ်ခးသ့ၣ်လၢ အဟဲဒီးအကစၢ်ပှၤလီၤနီၤ, မဲာ်သၣ်ကျါ တလီၤဂာ်ပှၤသဝီဖိဒီး ဟဲလ့နပာ်လၢ်ယၤ ဘၣ်အိၣ် မ့ၢ် လၢမဲၢ်စးလၣ်ချံသန့န့ၣ် ပှၤဆှၢလီၤပယီၤတၢ်အီၣ်လံ. ခိၣ်နၢ်ကျါလၢ သ့ၣ်ညါယၤ တသ့ၣ်ညါယၤ ယၤတဘၣ်ယၤဘၣ်, ပဒုးသ့ၣ်ညါဘၣ်ထံဖိကီၢ်ဖိ, တၢ်မဲာ်ညါသူၣ်မူသးဖိသ့ၣ်, တဲလီၤ တၢ်လီၤ တဲလီၤ တဲတံၢ်တံၢ်ဧါ, ဟုသၣ်ပာ်က့ၤ သိပာ်က့ၤ, အထွံၣ်ဒုးသီၣ်သဲရၣ်လ့ၣ်ကယၤ, ပမၤဒိးလၢပျီ, ပမၤလၢတဲတဘီဘၣ်, ပမၤရိက္ခာပို့တယ် ဆန်ပို့တယ် ဆန်ပါတယ် ဆီပါတယ် စားစရာတွေ စက်ဘီးကားသုံးစီးတောင်မှ OK နီၤ ဒ် video ပူၤသုထံၣ်အသိးလီၤနီၤ ဟုသးတဲသ့ၣ်နီၤ လၢတသွံပူၤန့ၣ်နီၤ ဖးအါညါနီၤ အဃိသတးန့ၣ် အဝဲန့ၣ် ဖဲဖဲအံၤန့ၣ် အတဲဝဲဒၣ်လၢနီၤ လၢပှၤကညီကီၢ်စဲၣ်အပူၤန့ၣ်နီၤ ပှၤကညီပတဲတၢ်လဲၣ် တပၤန့ၣ် ပံးဃာ်ဝဲဒၣ်နီၤ ပယီၤသုးသ့ၣ်တဖၣ်နီၤ အကျဲလၢအဝဲန့ၣ် ဘၣ်ဃးတၢ်ဆှၢဝဲဒၣ်အဝဲသ့ၣ်တၢ်အီၣ်တၢ်အီသ့ၣ်အကျဲနီၤ ဘၣ်ဆၣ်ဒီးနီၤ လၢယိၤကီၢ်တပၤန့ၣ် ကျဲးစၢးမၤစၢၤဝဲဒၣ်အဝဲသ့ၣ်နီၤ အဃိသတးန့ၣ် တဲဒၣ်လၢနီၤ ကရင်ပြည်နယ် နီၤ ကညီကီၢ်စဲၣ်အပူၤန့ၣ်နီၤ ပယီၤသုးတဖၣ်အကျဲလၢကဒိးန့ၢ်ဘၣ်ဒၣ်တၢ်အီၣ်တၢ်အီန့ၣ်နီၤ KNLA ဒၣ်ဝဲနီၤ အဝဲသ့ၣ်ပံးဃာ်ဝဲဒၣ်လၢ ပံးဃာ်ဝံၤလီၢ်ခံန့ၣ်နီၤ ယိၤတပၤန့ၣ်နီၤ ကျဲးစၢးမၤစၢၤဝဲဒၣ်အဝဲသ့ၣ်နီၤ ဒီးလၢအဝဲန့ၣ် ပှၤကညီကီၢ်စဲၣ်ပူၤန့ၣ်နီၤ လၢ ယိၤကီၢ်ဆၢနီၤ ဖဲန့ၣ်န့ၣ် ပယီၤလၢအအိၣ်သူၣ်လီၤသးနီၤ ပယီၤသုးသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ အကျဲပံး အဃိသတးန့ၣ် လၢလါမၢ်ၡးသီ 20 နီၤ 2021 န့ၣ်နီၤ တဲဒၣ်လၢယိၤတပၤန့ၣ် ကျဲးစၢးမၤစၢၤလၢကဆှၢန့ၢ်ဝဲဒၣ်ဟုသးန့ၣ် အတဲာ်န့ၣ် 700 နီၤ ဒီးလၢသုထံၣ်လၢ video ပူၤမုၢ်ကၢနီၤ တၢ်ဂုၤတၢ်ဂၤန့ၣ်ပာ်နီၤ အဃိသတးန့ၣ် တဲဝဲဒၣ်လၢအပူၤကွံာ်န့ၣ်နီၤ ပှၤကညီဒၣ်ဝဲန့ၣ်နီၤ ပျဲဝဲဒၣ်လၢ ပယီၤသုးသ့ၣ်တဖၣ်န့ၣ် တၢ်အီၣ်တၢ်အီအကျဲန့ၣ် အိးထီၣ်လီၤနီၤ တပံးဝဲဘၣ် ဘၣ်ဆၣ်ဒီးစးထီၣ်လၢ ပယီၤသုးဒၣ်ဝဲပူထီၣ်တၢ်ဒီးအဝဲန့ၣ် ဟံးန့ၢ်ဝဲဒၣ် ဟံးန့ၢ်ဆူၣ်ထံကီၢ်တၢ်ဆိကမိၣ်ဝံၤလီၢ်ခံန့ၣ်နီၤ ပှၤကညီသုးဒၣ်ဝဲန့ၣ် အဝဲသ့ၣ်ပံးဃာ်ဝဲဒၣ်အကျဲနီၤ အဃိသတးန့ၣ် လီၤဂာ်ဝဲဒၣ်လၢယိၤသ့ၣ်တဖၣ်အံၤမၤစၢၤအီၤနီၤ အဃိသတးန့ၣ် ယိၤသ့ၣ်တဖၣ်အံၤန့ၣ် တၢ်ကြၢး protest စ့ၢ်ကီး တၢ်ကြၢး ဆန္ဒပြ စ့ၢ်ကီးအီၤနီၤ ဒီးသုမ့ၢ် protest လၢတၢ်လီၢ်တပူၤလၢ်လၢ်န့ၣ်နီၤ ပာ်ဖျါထီၣ်သုကလုာ်လၢ ပှၤကိးဂၤဒဲးကဘၣ်ထီဒါဝဲဒၣ်နီၤ အဝဲန့ၣ်ပယီၤသုးဝဲအံၤနီၤ ဒီးပာ်ဃုာ်စ့ၢ်ကီးဒၣ်ယိၤကီၢ်နီၤ ယိၤကီၢ်န့ၣ်နီၤ အကဲဝဲဒၣ်ထံကီၢ်တဘ့ၣ်လၢနီၤ အမၤစၢၤဝဲဒၣ်နီၤ ပယီၤသုးအါမးနီၤ နကွၢ်ဝဲဒၣ်လၢပှၤကညီဖိဟဲအိၣ်ဝဲဒၣ်လၢဘၣ်ကီဘၣ်ခဲဒဲကဝီၤသ့ၣ်မ့ၢ်ဂ့ၤနီၤ အဝဲသ့ၣ်မၤသကိးလၢပယီၤဒီးဆီၣ်သနံးဝဲဒၣ်နီၤ မၤစၢၤလီၤဝဲဒၣ်တၢ်မၤစၢၤသ့ၣ်မတၤသ့ၣ်နီၤ ဒ်သိးပှၤကညီဖိဒၣ်ဝဲကဟးထီၣ်က့ၤဒီးကက့ၤကီၢ်ပယီၤ တၢ်ဂုၤဂၤလၢအမၤဝဲဒၣ်ဒီဒူၣ်နီၤ အဃိသတးန့ၣ် ခဲခဲအံၤန့ၣ် ပှၤကညီဖိသုအိၣ်လၢယိၤကီၢ်ဂ့ၤနီၤ သုအိၣ်လၢကီၢ်ပယီၤဂ့ၤ သုအိၣ်လၢ Norway, Sweden, Canada, Australia ဂ့ၤနီၤ သုမ့ၢ် protest န့ၣ် protest ဃုာ်စ့ၢ်ကီးယိၤသ့ၣ်တဖၣ် ဒ်သိးအသုတမၤစၢၤလီၤဝဲဒၣ် ပှၤသ့ၣ်တဖၣ်အံၤတဂ့ၤ ဒီးလီၤဆီဒၣ်တၢ်ပှၤကညီဖိလၢအအိၣ်ထူလံာ်ဝဲဒၣ်လၢယိၤကီၢ်သ့ၣ်တဖၣ်နီၤ ခဲအံၤန့ၣ် အဆၢကတီၢ်ဘၣ်ဝဲဒၣ်လၢသုကဘၣ်မၤစၢၤက့ၤဝဲဒၣ်နီၤ သုပှၤကညီနီၤ သုကဲဒၣ်တသွံၣ်ဃီလီၤနီၤ တသွံၣ်ဃီတညၣ်ဃီလီၤနီၤ အရ့မ့ၢ်ဒိၣ်န့ၣ်နီၤ ကဘၣ်ဆၢထၢၣ်တပူၤဃီနီၤ အဃိသတးန့ၣ်နီၤ မ့ၢ်သ့န့ၣ်မ့ၢ်နီၤ protest နီၤ သုမ့ၢ်ကဲဝဲဒၣ်ပှၤလၢအအိၣ်ဒီးယိၤကီၢ်ခိၣ်ဂီၤနီၤ legal ဒ်န့ၣ်သ့ၣ်တဖၣ်ဒီး သုမ့ၢ်အိၣ်ဒီးတၢ်ခွဲးတၢ်ယာ်န့ၣ်နီၤ protest နီၤ ပာ်ဖျါထီၣ်သုသးဒီးမၢဝဲဒၣ်ယိၤသ့ၣ်တဖၣ်အံၤ ပတုာ်ဝဲဒၣ်တၢ်မၤစၢၤဝဲဒၣ် ပယီၤသ့ၣ်တဖၣ်အံၤနီၤ မ့တမ့ၢ်ဘၣ်န့ၣ်နီၤ အဝဲသ့ၣ်တဖၣ်ဆှၢဝဲဒၣ်တၢ်အီၣ်တၢ်အီမးန့ၣ်န့ၣ် တၢ်အီၣ်တၢ်အီမ့ၢ်အိၣ်ဒ်န့ၣ် ကမၤယၤလဲၣ် ကဆဲးထူပှၤညီလီၤနီၤ အဃိသတးန့ၣ် လၢဝ့ၢ်ပူၤန့ၣ် အဝဲသ့ၣ်မၤဝဲန့ၣ် အၢထဲလဲၣ်ပထံ လၢပအိၣ်တၢ်လီၢ်န့ၣ် အမၤအၢထဲလဲၣ်န့ၣ် ပသ့ၣ်ညါလၢအနံၣ်လၢအပူၤကွံာ်အဆံသ့ၣ်တဖၣ်လံနီၤ အဃိသတးန့ၣ် လီၤသးဆးဒိၣ်မးနီၤ တမံၤလၢယိၤဒၣ်ဝဲ ပဒိၣ်ဒၣ်ဝဲ သ့ၣ်ညါဝဲဒၣ်လၢပှၤတဖုအံၤမၤသံမၤဝီနီၤ ပှၤဆူမဲာ်ကဲမဲာ်ဒီး အဝဲသ့ၣ်မၤစၢၤဒံးဝဲနီၤ အဃိသတးန့ၣ် လီၤသးဘၣ်အၢဒိၣ်မးနီၤ အဝဲန့ၣ်မ့ၢ်ဝဲဒၣ်တခါနီၤ ဒီးဖဲဖဲအံၤန့ၣ်နီၤ ပကၠီကွဲၤဝါဒၣ်ဝဲနီၤ တဲဒၣ်လၢ လါအ့ဖြ့ၣ်အသီ 10 န့ၣ်နီၤ ကလုာ်ဒူၣ်ခဲလၢာ်နီၤ ကပာ်ဖှိၣ်သး ဒီးကလဲၤဝဲဒၣ်လၢ DC နီၤ. အဃိသတးန့ၣ် ကလဲၤပာ်ဖျါထီၣ်ကလုာ် မ့ၢ်တၢ်လၢအရ့ဒိၣ်နီၤ. တဘၣ်ဆိကမိၣ်လၢအတကဲထီၣ်လိၣ်ထီၣ်တဂ့ၤ, ပှၤတနီၤနီၤတဲဝဲဒၣ်လၢ ပဟဲတုၤလၢအမဲရကၤလံ လိၣ်ပခဲဒံးဧါနီၤ, ပကဲ America citizen လံနီၤ, ပကဘၣ်ခဲနီၤ, ပကဲ America citizen နာ်က့ ပမ့ၢ်ဒၣ်ပှၤကညီကလုာ်ဒ်လီၤနီၤ. အဃိသတးန့ၣ် ပကလုာ်န့ၣ် အိၣ်လၢမုၢ်ထီၣ်ဂ့ၤ မုၢ်နုာ်ဂ့ၤ ကီၢ်လၤသူကီၢ်ဂ့ၤ ကီၢ်လၤဝါကီၢ်ဂ့ၤန့ၣ် ပကဘၣ်ခဲလီၤနီၤ. တမ့ၢ်လၢပဟဲတုၤလၢတၢ်မုာ်တၢ်ခုၣ်လီၤ ပတဘၣ်ခဲလၢာ်တဂ့ၤဘၣ်နီၤ. တချုးဒ်ဟဲတုၤလၢအဝဲန့ၣ် အမဲရကၤဘၣ်န့ၣ်နီၤ, လၢထံလီၢ်ကီၢ်ပူၤန့ၣ်နီၤ ခိၣ်နၢ်သ့ၣ်ကဘၣ်ဂၢၢ်သးဆံးအါလဲၣ်နီၤ. ဒ်သိးသုကတုၤဘၣ်လၢဒဲကဝီၤဒီး သုကတုၤဘၣ်လၢဖဲအံၤနီၤ. အဃိသတးန့ၣ် တၢ်ဘျုးတၢ်ဖှိၣ်န့ၣ် သးပ့ၤနီၣ်တဂ့ၤနီၤ. သုမ့ၢ်သးပ့ၤနီၣ်တၢ်ဘျုးတၢ်ဖှိၣ်န့ၣ် သုကကဲထီၣ်ဒ်သိးထွံၣ်ပယီၤမ့ၢ်အီၤလဲၣ်ဒီးအဖှဲသ့ၣ်နီၤ. အဃိသတးန့ၣ် ပတုၤလၢကီၢ်ဖဲလဲၣ်ဖဲလဲၣ်ဂ့ၤ တဘၣ်သးပ့ၤနီၣ်တဂ့ၤနီၤ. ခီဖျိလၢပအိၣ်မုာ်အိၣ်ပၢၤအဃိန့ၣ် ပမ့ၢ်သးပ့ၤနီၣ်န့ၣ်နီၤ မ့ၢ်တၢ်ဒဲးဘးဖးဒိၣ်နီၤ. ဒီးပှၤနီၤတဲဒၣ်လၢနီၤ တလိၣ်မၤနီတမံၤဘၣ် ပဘၣ်ဘါထုကဖၣ်န့ၢ်အီၤနီၤ. ဒီးပှၤလၢအဟီသရၣ်တၢ်ဆူၣ်ဆူၣ်ဆၢန့ၣ်နီၤ ယဟီသရၣ်တၢ်ဘၣ်စ့ၢ်ကီးလီၤနီၤ. ယမ့ၢ်ဟီသရၣ်န့ၣ် ယတမၤဘၣ်ဘၣ် ယလၢတီၢ်ဖိသရၣ် တၢ်မၤတအိၣ်လၢက့ၤဘၣ်. Okay တဲပၠးဒိလီၤ. အဲၣ်ဒိးစံးတၢ်န့ၣ်နီၤ ပှၤလၢကဲပှၤခရံာ်ဖိတဖၣ်ညီနုၢ်န့ၣ် တဲဒၣ်ဃ့ဘါထုကဖၣ် တလိၣ်မၤ, ဃ့ဘါထုကဖၣ်နာ်က့နဘၣ်မၤနီၤ, တၢ်နာ်ဘၣ်အိၣ်ဒီးတၢ်မၤလီၤနီၤ. သုလၢကဲခရံာ်ဖိသ့ၣ်တဖၣ် သုကသ့ၣ်ညါလီၤ ဝ့ၢ်ယရံဃိၣ်လီၤပှီၢ်န့ၣ်နီၤ, ကၠီၤယိၤၡူဒီးပှၤသုးမုၢ်သ့ၣ်တဖၣ်န့ၣ် အဆ့ၣ်နီၤဘါထုကဖၣ်လီၤ. တမ့ၢ်ဘၣ်နီၤ အဂဲၤဆၢထၢၣ်လဲၤတရံးဝဲဒၣ်ဝ့ၢ်န့ၣ် ပှဲၤဝီလဲၣ်န့ၣ် ဝ့ၢ်ခိၣ်ဒူလီၤပှီၢ်နီၤ. အဃိသတးန့ၣ် တၢ်နာ်ကဘၣ်အိၣ်ဒီးတၢ်မၤနီၤ, ဘါထုကဖၣ်က့ၤ, ဘါထုကဖၣ်က့ၤနီၤ, ဒီးဘၣ်မၤက့ၤနီၤ. ဆ့ၣ်နီၤဘါထုကဖၣ်လဲၤလူလီၤ တမၤနီတမံၤဘၣ်နီၤ. ကစၢ်ယွၤဟ့ၣ်နၤ နစုနခီၣ်နခိၣ်နူာ်လၢနကမၤတၢ်ယ့ၣ်နီၤ. အဃိသတးန့ၣ် ဃ့ဘါထုကဖၣ်က့ၤ မၤတၢ်က့ၤနီၤ. အဃိသတးန့ၣ် အဲၣ်ဒိးတဲဝဲဒၣ်ဒီပုၢ်ဝဲၢ်သ့ၣ်တဖၣ်နီၤ လၢအတၢ်ထံၣ်န့ၣ်လီၤဆီသ့ၣ်တဖၣ်နီၤ. ဒီးအဝဲန့ၣ် လါအ့ဖြ့ၣ်သီ 10 န့ၣ် ပှၤလဲၤပာ်ဖျါထီၣ်သးန့ၣ်နီၤ မ့ၢ်သ့မ့ၢ်ဘၣ်န့ၣ်နီၤ လဲၤစ့ၢ်ကီးဒီး တၢ်ဆၢကတီၢ်မ့ၢ်ဘူးထီၣ်န့ၣ်နီၤ အဝဲန့ၣ် ပကၠီကွဲၤဝါဒၣ်ဝဲ ကတဲပၠးဘၣ်ပှၤအါထီၣ်ဒီး ဘူးထီၣ်မ့ၢ် ဘူးထီၣ်လံဒီးနီၤ အဝဲဖျဲလီၤတၢ်မ့ၢ်ဝံၤသ့ၣ်မ့ၢ်နီၤ ဒီးအဝဲန့ၣ် ပကအဝဲန့ၣ်ဟ့ၣ်ဂံၢ်ဘါလိာ်သးနီၤ. ဒီးလၢအံၤမုၢ်ကၢၢ်န့ၣ်နီၤ တံၤတဂၤအံၤတဲဝဲဒၣ်နီၤ သးဘၣ်ဒိလီၤ ယဲယမၤတၢ်ပၢၢ်ဆၢ ယနၢ်တဟူတၢ်လၢၤဘၣ်နီၤ ကျိဖးဒိၣ် ကျိဖးဒိၣ်ဘၣ်တၢ်ကီလီၤနီၤ. အဃိသတးန့ၣ် ပတဲတၢ်လၢကီၢ်အမဲရကၤန့ၣ် အဝဲသ့ၣ်ပာ်လုၢ်ပာ်ပှ့ၤအပှၤသုးဖိမ့ၢ်ဧါနီၤ သုးဖိလၢအအိၣ်ဘှံးသ့ၣ် အဝဲကိးဝဲဒၣ်တဲလဲၣ် veteran ဒီး veteran သ့ၣ်န့ၣ်နီၤ န့ၢ်ဘၣ်တၢ်ဘၣ်ဘျုးလၢ ဆူၣ်ချ့တပၤမ့ၢ် အဝဲသ့ၣ်မ့ၢ်ပှ့ၤဟံၣ်ပှ့ၤဃီသ့ၣ်မတၤသ့ၣ်န့ၣ်နီၤ ပှၤသံကွၢ်နကဲ veteran နီၤ တၢ်ဘၣ်ဘျုးလီၤဆီ အဃိသတးန့ၣ် ပဝဲပှၤကညီဖိသ့ၣ်တဖၣ်စ့ၢ်ကီးနီၤ ပကဘၣ်သ့ၣ်နီၣ်က့ၤသိၣ်ဒူလၢအဝဲန့ၣ် အအိၣ်ဘှံးနီၤ ဟဲတုၤလၢအမဲရကၤမ့ၢ်ဂ့ၤနီၤ အနီၢ်ကီၢ်န့ၣ် ပကဘၣ်ကရၢကရိထီၣ်ဂ့ၤ လူၤထၢဂ့ၤ ပှၤသ့ၣ်တဖၣ်အံၤမ့ၢ်မတၤလဲၣ်နီၤ ဒီးအစှၤကတၢၢ်န့ၣ်နီၤ ကိးနံၣ်ဒဲးန့ၣ်နီၤ ကွဲးဆၢဂ့ၤဆၢဝါ ကန့ၣ်သ့ၣ်မ့ၢ်နီၤ မ့တမ့ၢ်လၢကျိၣ်စ့ဒၣ်လဲာ်နီၤ ပကဘၣ်သ့ၣ်နီၣ်က့ၤပှၤသ့ၣ်တဖၣ်အံၤနီၤ တၢ်ဘျုးတၢ်ဖှိၣ်န့ၣ်နီၤ. Okay နီၤ အဝဲန့ၣ်တခါ ဒီးပကလဲၤဝဲဒၣ်ဆူညါတခါန့ၣ်နီၤ ပကဖးဝဲဒၣ်နီၤ အဝဲန့ၣ်သုဖးဝဲ comment နီၤ ဆူညါတခါန့ၣ်နီၤ တဲဝဲဒၣ်လၢ ကီၢ်ပယီၤပူၤန့ၣ်နီၤ ပှၤထံၣ်ဝဲဒၣ်အဝဲန့ၣ် မၤဒ်လဲၣ် မ့ၢ်အီၤလဲၣ်အိၣ်တၢ်လီၢ်လံဟီ အဃိသတးန့ၣ် မ့ၢ်ကဲအကွၢ်စၢ် ဒီးအဝဲသ့ၣ်တဲဝဲဒၣ်လၢနီၤ ခဲခဲအံၤန့ၣ် မ့ၢ်အီၤလဲၣ်န့ၣ် အိၣ်ခူသူၣ်ဝဲဒၣ်လၢ အဝဲန့ၣ်တၢ်ပူၤမ့ၢ်နီၤ လၢ tunnel ပူၤနီၤ အဝဲသ့ၣ်န့ၣ် ယထံၣ်ဒၣ်လၢ Burmese Community of Australia ပာ်လီၤဝဲနီၤ အဃိသတးန့ၣ် အမ့ၢ်ဧါတမ့ၢ်ဧါဒ်န့ၣ်နီၤ ယဆိကမိၣ်ဒ်အါတက့ၢ်ကဘၣ်မ့ၢ်လၢအမ့ၢ်လီၤနီၤ ဘၣ်မနုၤဃိလဲၣ် အဝဲသ့ၣ်တ့ထီၣ်ဝဲဒၣ် နေပြည်တော် န့ၣ်နီၤ ပသ့ၣ်ညါဝဲဒၣ်လၢ နေပြည်တော် န့ၣ် ကဲဒၣ်ပယီၤသုးအတၢ်အိၣ်ကဒုအလီၢ်နီၤ ဒီးလၢအဖီလာ်န့ၣ် အဝဲသ့ၣ်တ့ထီၣ်ဝဲဒၣ် tunnel နီၤ တၢ်ပူၤသ့ၣ်တဖၣ် အဃိသတးန့ၣ် မ့ၢ်အီၤလဲၣ်န့ၣ် တသံဒံးဘၣ်န့ၣ် ခူၣ်လီၤဘၢအသးလံနီၤ ပျံၤတၢ်ထဲလဲၣ်န့ၣ်နီၤ အဃိသတးန့ၣ် ပကဘၣ်ဂဲၤဆၢထၢၣ်သကိးနီၤ ဒ်သိး တလဲလဲန့ၣ် ပကဘၣ်ဒုးဝဲလီၤမ့ၢ်ဧါနီၤ အဃိသတးန့ၣ် ပှၤဒုးအဆၢကတီၢ် ပမ့ၢ်ဒုးသကိးန့ၣ် ကလီၤပှီၢ်ညီမ့ၢ်နီၤ ဘၣ်မနုၤဃိလဲၣ် ပှၤသ့ၣ်တဖၣ်အံၤအၢထဲလဲၣ်န့ၣ် ကွၢ်နီၤ ကွၢ်လၢတၢ်ဂီၤဝဲအံၤနီၤ အဝဲသ့ၣ်ဘံသံဝဲဒၣ်သးပှၢ်တဂၤအံၤနီၤ လၢပျံၤနီၤ နကွၢ်စၢ်ဝဲနီၤ ဒီးနကွၢ်စၢ်ကၠိဖိန့ၣ် အကိၣ်လီၤဘျါနီၤ နကွၢ်စၢ်အစုန့ၣ်နီၤ အစုန့ၣ် အဃိသတးန့ၣ် ဒီဒူၣ်နီၤ ဒီဒူၣ်နီၤ ဆ့ၣ်နီၤကွၢ်ဝဲနီၤ အသူၣ်အသးတအိၣ်ဘၣ်နီၤ အသူၣ်အသးလၢအကဲပှၤကညီတအိၣ်ဘၣ်နီၤ အဃိသတးန့ၣ် ဘံသံဝဲဒၣ်တၢ်သးပှၢ်တဂၤနီၤ ဒီးပှၤ protest န့ၣ် လၢကီၢ်ပယီၤဝဲအံၤ တပတုာ်ဒံးဘၣ်နီၤ ပှၤသံဝဲဒၣ်ဒီဒူၣ်နီၤ ဘၣ်ဆၣ်ဒီး protest န့ၣ် တပတုာ်ဘၣ် စဲးလဲၤဒံးအသးလီၤနီၤ အဝဲသ့ၣ် protest ဝဲဒၣ်လၢကျဲအကလုာ်ကလုာ်လီၤနီၤ ဒီး လၢထံဂုၤကီၢ်ဂၤစ့ၢ်ကီး protest နီၤ, အဝဲန့ၣ်လၢ Australia နီၤ, ဒီးလၢ Australia န့ၣ် ပှၤ protest သ့ၣ်တဖၣ်န့ၣ် အါတက့ၢ်မ့ၢ်ဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်မ့ၢ်နီၤ, ဒီးနကွၢ်ဝဲဒၣ်ကလုာ်ဒူၣ်အဂၤပာ်ဃုာ်နီၤ, ဆီကလုာ်ဒူၣ် ပှၤကညီကလုာ်ဒူၣ်နီၤ, အဝဲန့ၣ် ကရံၣ်နံၣ်ကလုာ်ဒူၣ်နီၤ, အဝဲန့ၣ် ယိၤဒိၣ်မ့ၢ်ဂ့ၤ မူၢ်မ့ၢ်ဂ့ၤနီၤ, အဝဲသ့ၣ်တဖၣ်ပာ်ဖျါထီၣ်သးဒီးအါတက့ၢ်မ့ၢ်ဝဲဒၣ်နီၤ, ပှၤလၢအကရၢကရိဒီးအဆှၢတၢ်န့ၣ်နီၤ မ့ၢ်ဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်နီၤ, နမ့ၢ်ကွၢ်ဝဲဒၣ်ထံရူၢ်ကီၢ်သဲးတၢ်ဟူးတၢ်ဂဲၤတမံၤန့ၣ် ပှၤသူၣ်ဘီၣ်သးစၢ်သ့ၣ်တဖၣ်မ့ၢ်ဝဲဒၣ် ဂံၢ်သဟီၣ်လၢတၢ်လီၢ်ခံမ့ၢ်နီၤ, အဝဲသ့ၣ်ကဲဒၣ် force လၢအဆှၢတၢ်မ့ၢ်နီၤ. အဝဲအံၤတခါန့ၣ်နီၤ အဝဲသ့ၣ်ပာ်လီၤန့ၣ်နီၤ တဲဝဲဒၣ်နီၤ ပှၤသံအကျါန့ၣ်နီၤ ပှၤလၢအဟ့ၣ်လီၤသးန့ၣ် ပိာ်မုၣ်ပာ်ဒီဒူၣ်နီၤ, အဃိသတးန့ၣ် အဝဲကွဲး ပှၤကွဲးဒၣ်တဂၤန့ၣ်နီၤ ကွဲးဝဲဒၣ်လၢနီၤ ပကဲဝဲဒၣ်ဒ်သိး ပတၢ်ဆဲးတၢ်လၤန့ၣ် အိၣ်ဝဲဒၣ်တနီၤနီၤန့ၣ် ပတဲဒၣ်လၢ ဆီမုၢ်အိၣ်အိၣ်န့ၣ် မုၢ်တဝါဘၣ်မ့ၢ်ဧါနီၤ, အဃိသတးန့ၣ် ဆီဖါအိၣ်အိၣ်န့ၣ် အဝဲန့ၣ် တမ့ၢ်လၢမုၢ်ဝါကိးဘျီဒဲးစ့ၢ်ကီးဘၣ်နီၤ, ပမ့ၢ်ကွၢ်န့ၣ်နီၤ ပတၢ်ဆဲးတၢ်လၤန့ၣ် ပအဲၣ်ဒိးပာ်ဝဲဒၣ်ပိာ်မုၣ်လၢပှၤဖီလာ်နီၢ်ကီၢ်န့ၣ်နီၤ, ပိာ်မုၣ်သ့ၣ်မ့ၢ်မၤကမၣ်တၢ်န့ၣ် ပှၤထံၣ်ညီ, ပိာ်ခွါမ့ၢ်မၤကမၣ်တၢ်ဒီဒူၣ်ပှၤတထံၣ်ဘၣ်နီၤ, ပိာ်ခွါမ့ၢ်အီသံပှၤတဲလၢအမါတဂ့ၤ, ပိာ်ခွါမ့ၢ်အဘၢမါပှၤတဲလၢအမါတဂ့ၤနီၤ, တၢ်တမံၤမံၤန့ၣ် ပိာ်မုၣ်လဲၣ်လဲၣ်နီၤ, ယအဲၣ်ဒိးစံးတၢ်န့ၣ်နီၤ ပိာ်မုၣ်ဂ့ၤပိာ်ခွါဂ့ၤန့ၣ်နီၤ အဝဲသ့ၣ်လၢအလီၢ်ကျဲဒၣ်ဝဲန့ၣ်နီၤ မၤဝဲသ့လီၤနီၤ, ပိာ်မုၣ်ကဲခိၣ်နၢ်လၢထံကီၢ်လၢအလဲၤထီၣ်လဲၤထီၣ်အိၣ်, ပိာ်ခွါကဲခိၣ်နၢ်လၢအလဲၤထီၣ်လဲၤထီၣ်အိၣ်နီၤ, ပတဲဒၣ် တဘျီခီပှၤတဲလီၤနံၤတၢ် တဲဒၣ်ဟီၣ်ခိၣ်ချၢအံၤပိာ်မုၣ်မ့ၢ်ကဲဝဲဒၣ်ခိၣ်နၢ်ခဲလၢာ်န့ၣ်နီၤ တၢ်ဒုးတၢ်ယၤတအိၣ်ဘၣ်နီၤ, အဆိကတၢၢ်န့ၣ် ကအိၣ်ဒၣ်လီၤလၢပှၤဒဲလိာ်သးမဲာ်လီၤ. အဃိသတးန့ၣ် အဲၣ်ဒိးစံးတၢ်န့ၣ်နီၤ ပိာ်မုၣ်သ့ၣ်တဖၣ်ဟ့ၣ်လီၤသး ဘၣ်ဆၣ်ဒီးတဒိးန့ၢ်ဘၣ် credit ဘၣ်နီၤ, ပိာ်ခွါသ့ၣ်တဖၣ်န့ၣ်နီၤ မ့ၢ်မၤတၢ်န့ၣ်နီၤ တမံၤမံၤန့ၣ် အါတက့ၢ်န့ၢ်ဘၣ် credit နီၤ, အဃိသတးန့ၣ် ပှၤလၢအတဲဒၣ် ပှၤတနီၤနီၤအဲၣ်ဒိးတဲပိာ်မုၣ်န့ၣ် အဂံၢ်ဆံးဘါစၢ်နီၤ, အဂံၢ်ဆံးဘါစၢ်လၢကျဲမနုၤလဲၣ်နီၤ, နဒၢနဖိခွံလါညါနီၤ နအိၣ်ဖျဲၣ်လီၤပှၤကညီဟဲလီၤဒီဒုလၢနမိၢ်ပှၢ်ပူၤနီၤ, နဝံညါပှၤကညီဒီတဂၤနီၤ နဂံၢ်ဆံးဘါစၢ်လၢကျဲဖဲလဲၣ်ပူၤလဲၣ်, ဂံၢ်တဆံးဘါတစၢ်ဘၣ်နီၤ, အတဲပိာ်မုၣ်န့ၣ်နီၤ အသးပှဲၤနီၤ, တၢ်လၢအဝဲန့ၣ် ပမၤလိဝဲဒၣ်နီၤ business မ့ၢ်ဂ့ၤ ဒီး psychology မ့ၢ်ပှၤတဲဒၣ် ပှၤလၢအဖျိစိသ့ၣ်တဖၣ်န့ၣ် အါတက့ၢ်မ့ၢ်ပှၤလၢအသးပှဲၤ, ပှၤလၢအသးပှဲၤစံးတၢ်န့ၣ် ပှၤလၢအဒိသူၣ်ဒိသးတၢ်သ့နီၤ, ပှၤလၢအအိၣ်ဝဲဒၣ်ဒီး emotional intelligence နီၤ, ပှၤသ့ၣ်တဖၣ်န့ၣ် အါတက့ၢ်မ့ၢ်ဒၣ်ပှၤဖျိစိနီၤ, အဃိသတးန့ၣ် အဲၣ်ဒိးဟ့ၣ်ဝဲဒၣ် အဝဲန့ၣ် တၢ်ထံၣ်တစဲးဖိဘၣ်ဃးလၢပိာ်မုၣ်, ဒီးပှၤ protest အကျါန့ၣ်နီၤ ပှၤဖိဒံဖိသၣ်တဝဲပာ်ဝဲဒၣ်ဒီဒူၣ်ဒီး အဝဲတဂၤန့ၣ်နီၤ သးစၢ်တဂၤအံၤန့ၣ် ပှၤကွဲးလီၤဝဲဒၣ်အဂ့ၢ်နီၤ အဝဲန့ၣ် အစုဒၣ်ဝဲနီၤ အစုဒၣ်ဝဲလီၤသဘှံးမ့ၢ်နီၤ, အစုဒၣ်ဝဲလီၤသဘှံး ဒီးအဝဲန့ၣ် အစ့တအိၣ်ဘၣ်နီၤ, အသးနံၣ်အိၣ် 13 နံၣ်လီၤနီၤ, အဝဲ အသးနံၣ်အိၣ် 13 နံၣ်လီၤ ကျိဘၣ်အီၤမ့ၢ်နီၤ, အဝဲအမံၤမ့ၢ်ဒၣ်လၢ အောင်ဆန်းဦး မ့ၢ်နီၤ, အဃိသတးန့ၣ် ပှၤလဲၤမၤစၢၤအီၤတဂၤန့ၣ်နီၤ လဲၤမၤစၢၤဝဲဒၣ်စ့ပယီၤန့ၣ်နီၤ 5500 မၢမ့ၢ်နီၤ, အဃိသတးန့ၣ် တဲဒၣ်လၢနီၤ ပှၤတနီၤနီၤလၢ အမ့ၢ်သ့မ့ၢ်ဘၣ်ဒီး မ့ၢ်အဲၣ်ဒိးမၤစၢၤန့ၣ်မ့ၢ်နီၤ, မၤစၢၤဘၣ်မနုၤဃိလၢ အဝဲအတၢ်အိၣ်မူခါဆူညါအိၣ်ဒံးဖးထီဘၣ်ဆၣ်ဒီးနီၤ အစုဟးဂီၤမ့ၢ်နီၤ, ဒီးလၢအံၤတဂၤနီၤ လၢအံၤတဂၤန့ၣ်နီၤ အမိၢ်ကွဲးလီၤဝဲဒၣ်နီၤ အပူၤကွံာ်ခံသီနီၤ တဲဒၣ်လၢသးဖိခွါအဒိၣ်ဟးလီၤမၢ်မ့ၢ်နီၤ, လၢအမံၤမ့ၢ်ဝဲဒၣ် အောင်ဖြိုးထက် အမံၤမ့တမ့ၢ်န့ၣ် ပှၤကိးလၢ ကိုဟိန်း နီၤ, လၢကျဲနီၣ်ဂံၢ်ဃုမ့ၢ်နီၤ ခြောက်လှန့် A ယုဇနယာဉ် မြို့တော် နီၤ, ဒီးတဲဒၣ်တဟဲက့ၤတုၤဘၣ်နီၤ, ပှၤမ့ၢ်ထံၣ်တဂၤန့ၣ် ကဆှၢန့ၢ်သးအဝဲန့ၣ်တၢ်ကစီၣ်ဒီး လီၢ်ခံတနံၤန့ၣ်နီၤ ပှၤမၢအလဲၤဟံးက့ၤအစိၤဒီး ပှၤဖှဲးဝဲဒၣ်သးနါပှၢ်နီၤ, ပှၤဖှဲးဝဲဒၣ်သးနါပှၢ်ဒီဘ့ၣ် ပှၤက့ၤဆါတံၢ်နီၤ, အဃိသတးန့ၣ် ပနၢ်ဟူဝဲဒၣ်တၢ်ကစီၣ်လၢ တရူးသ့ၣ်နီၤ အဝဲသ့ၣ်ဟဲမၤန့ၢ်ဝဲဒၣ် ပှၤသူၣ်ပှၤကမီၤနီၤ သ့ၣ်တဖၣ်နီၤ, အဃိသတးန့ၣ် တဲဝဲဒၣ်လၢအဝဲသ့ၣ်က့ၤစိာ်ဝဲဒၣ် မ့ၢ်နီၢ်ကီၢ်တမ့ၢ်ဧါ တသ့ၣ်ညါဘၣ်နီၤ, က့ၤလီၤပျံၤဒိၣ်မးနီၤ, ဒီးမ့ၢ်သ့ၣ်သ့ၣ်နီၤ, ဘၣ်မနုၤဃိလဲၣ် တရူးသ့ၣ်တဖၣ်မံၤဟူသၣ်ဖျါလၢဟးပှ့ၤပှၤကလံၤကမီၤသ့ၣ်မတၤသ့ၣ် ဒီးပှၤသံသ့ၣ်တဖၣ်အါတက့ၢ်မ့ၢ်ပှၤသးစၢ်မ့ၢ်နီၤ, အဃိသတးန့ၣ် အသးဖျၢၣ်အကလံၤကမီၤသ့ၣ်ဂ့ၤခဲလၢာ်လီၤနီၤ. ခဲအံၤန့ၣ် ပကကွၢ်ဝဲဒၣ်နီၤ အဝဲန့ၣ် ပကကွၢ်ဝဲဒၣ်လၢတၢ်ဂီၤသ့ၣ်တဖၣ်နီၤ, ဒီး အဝဲအံၤန့ၣ် ခီ ယကပံးကွံာ်ဝဲဒၣ်တခါအံၤ, တၢ်ဂီၤသ့ၣ်တဖၣ်အံၤန့ၣ်နီၤ အထိၣ်တတီၤဝဲဒၣ်နီၤ, တၢ်ဂီၤပူၤန့ၣ် နထံၣ်ဝဲဒၣ်နီၤ ပှၤလၢအူဝဲဒၣ်ကိးခဲအံၤတဂၤန့ၣ် မ့ၢ်ဝဲဒၣ် နေဝင်း နီၤ, သုးမီၤစိရိၤ နေဝင်း အလံၤခွါ အေးနေဝင်း နီၤ, အမဲာ်သၣ်လီၤဂာ်ဒ်သိးထီၣ်နီၤ, အဘီၣ်အုၣ်မးတဂၤန့ၣ်နီၤ, ပှၤကီၢ်ပယီၤဖိဒိးလီၤလၢထီၣ်လီၤမ့ၢ်နီၤ, ပှၤတဂၤအံၤ, ဒီးအဝဲန့ၣ်နီၤ အဖုသံဖးယံာ်ဒၣ်လဲာ်နီၤ, တၢ်ထူးတၢ်တီၤန့ၣ် အီၣ်ဝဲဒၣ်တလၢာ်ဘၣ်နီၤ, အဃိသတးန့ၣ် ပှၤက့ၤထိၣ်တတီၤဝဲနီၤ ပှၤသုးဖိသ့ၣ်တဖၣ်လၢနီၤ ပှၤသုးဖိသ့ၣ်တဖၣ်လၢပှၤမၢလီၤအီၤဒီးအခးသံပှၤဆူၣ်မဲာ်ကဲၤမဲာ်သ့ၣ်တဖၣ်နီၤ, ပှၤတဲအီၤမ့ၢ်နီၤ, နသုထံၣ်ဧါနီၤ, ပှၤကဲဝဲဒၣ်ဒ်သိး သုးမီၤစိရိၤသ့ၣ်တဖၣ်နီၤ, အဒံၣ်အဖိသ့ၣ်တဖၣ်န့ၣ်နီၤ, ပတဲတၢ်လဲၣ်, သူၣ်ဖှံသးညီနီၤ အီၣ်ဘၣ်အီဘၣ်ဒီးကဲဒိၣ်ကဲပှၢ်ဆၢကတီၢ်န့ၣ်နီၤ သုးဖိသ့ၣ်တဖၣ်နီၤ စုကၢ်ခီၣ်ကၢ်နီၤ ဒီး ဖီၣ်သံယာ်ဂီၢ်နီၤ စ့တၢ်မၤစၢၤလၢအဂီၢ်န့ၣ် ပှၤတပာ်တ့ၢ်နီတမံၤဘၣ်နီၤ. အဃိသတးန့ၣ် အဝဲသ့ၣ် ဘၣ်ဟးဆါဒၣ်လံာ်လဲၣ် ဟးဆါအီၣ်ဝဲဒၣ်လံာ်နီၤ. အဃိသတးန့ၣ် အဝဲသ့ၣ်ခးသံဒၣ်ပှၤကမျၢၢ် ပှၤကမျၢၢ်သ့ၣ်တဖၣ်ပှံၢ်ထီၣ်မ့ၢ်နီၤ တဲဒၣ်လၢ သုးသ့ၣ်တဖၣ်အံၤမ့ၢ်နီၤ လၢခံန့ၣ်မ့ၢ်နီၤ သုမ့ၢ်ဟးဆါဝဲဒၣ်လံာ်ဒၣ်လဲာ် ပတသးကညီၤသုလၢၤဘၣ်နီၤ ပတပှ့ၤစၢၤသုလၢၤဘၣ်မ့ၢ်နီၤ. ဒီး ကပျးန့ၢ်သုတၢ်ဂီၤအဂၤလၢအဝဲသ့ၣ်ပာ်ထီၣ်ဝဲနီၤ. အဝဲတဘ့ၣ်နီၤ ဒီးတဲဒၣ်နီၤ နကွၢ်စၢ်ဝဲလၢအဝဲန့ၣ် လၢအဝဲသ့ၣ်အဟံၣ်နီၤ ထွံၣ်ထွံၣ်ဒၣ်လဲာ်နီၤ အီၣ်ဘၣ်အီဘၣ်ဂ့ၤဒိၣ်န့ၢ်ဒံးသုးဖိသ့ၣ်တဖၣ်အံၤမ့ၢ်နီၤ. အဃိသတးန့ၣ် တဲဒၣ်မ့ၢ်နီၤ သုးသ့ၣ်တဖၣ်အံၤနီၤ သုဒိကနၣ်ဝဲဒၣ်နီၤ သု အဝဲန့ၣ် မီၤစိရိၤတဝဲအကလုာ်ဒီးသုမၤထွဲနီၤ သုတၢ်အိၣ်မူန့ၣ်မ့ၢ်နီၤ သုတအီၣ်ဘၣ်မးထဲသိးထွံၣ်လၢအဝဲသ့ၣ်အဟံၣ်ဘၣ်မ့ၢ်နီၤ. အတဲဝဲဒၣ်မ့ၢ်နီၤ အဝဲသ့ၣ်အတၢ်အိၣ်မူန့ၣ်မ့ၢ်နီၤ လၢပှဲၤပှဲၤနီၤ မ့မ့ၢ်ဝဲဒၣ်လၢသုတၢ်အိၣ်မူန့ၣ်မ့ၢ်နီၤ ဃးသံလီၤမ့ၢ်နီၤ. ဒီးအဝဲအံၤန့ၣ်မ့ၢ်နီၤ တဲဝဲဒၣ်လၢအဝဲသ့ၣ်နီၤ အတၢ်ကလုာ်အဖီလာ်န့ၣ်မ့ၢ်နီၤ သုဘၣ်အိၣ်ဒ်သိးကုၢ်လီၤမ့ၢ်နီၤ. အဃိသတးန့ၣ် လၢအဖီခိၣ်န့ၣ်ထံၣ်ဧါ အဝဲန့ၣ် ပိာ်မုၣ်တဂၤန့ၣ် အကဲကီၢ်ပယီၤ celebrity မ့ၢ်နီၤ အခုဆူၣ်ထီထီန့ၣ် လၢအခၢၣ်သးန့ၣ် အမံၤလၢနံၣ်ကံအူမ့ၢ်နီၤ လၢ အဝဲအမံၤဒိၣ်ဘျီနီၤ ဟဲထီၣ်န့ၣ်နီၤ ပှၤကိးညါဆံးဆံးဆံး ပှၤစဲးညါနီၤ ပှၤစံးပတြၢၤညါနီၤ အဝဲအါတက့ၢ်ကဲဒၣ် blogger နီၤ ပာ်လီၤဝဲဒၣ်အခီၣ်ဖံးသ့ၣ်နီၤ အခီၣ်ဖံးန့ၣ် အိၣ်ညါပှဲၤ ဒ်သိးဒၢးခါဖးဒိၣ်တဖျၢၣ် ခီၣ်ဖံးထဲအပှ့ၤဒိၣ်နီၤ ဒီးအဝဲလဲၤဝဲဒၣ် fashion show သ့ၣ်မတၤသ့ၣ်လၢ Paris နီၤ ဒီးကူကၤတၢ်သ့ၣ်န့ၣ်နီၤ လီၤလိာ်လၢစ့ dollar လၢအကလးသ့ၣ်နီၤ ဒီးအမဲာ်သၣ်ဒၣ်ဝဲနီၤ လဲၤ အခီၣ်ထံးန့ၣ် အမဲာ်သၣ်ပလကၢၤညါသူသူလီၤနီၤ အမဲာ်သၣ်ပလကၢၤဒီးအနါဒ့ဘံၣ်လီၤနီၤ ပှၤကီၢ်ပယီၤဖိဒၣ်တက့ၢ်နီၤ ဒီးအဝဲလဲၤဘှီဂ့ၤ လဲၤမၤဖျၢၣ်ထီၣ်အနါဒ့ လဲၤမၤစူၤထီၣ်ခါနီၤ လဲၤတ့ဂ့ၤထီၣ်နီၤ လဲၤမၤဒိၣ်ထီၣ်အနုၢ်သ့ၣ်မတၤသ့ၣ်နီၤ ဒီး ယတတဲဘၣ်နီၤ ဒီးလၢခံမးန့ၣ်နီၤ ပှၤကီၢ်ပယီၤဖိသ့ၣ်တဖၣ်က့ၤတဲဆါက့ၤဝဲနီၤ ကဲသးဒ်သိးအဝဲအပၢ်န့ၣ် ကဲဒၣ်သုးခိၣ်ဒိၣ် လၢအအီၣ်ပ့ၤစ့ၢ်မ့ၢ်နီၤ အငြိမ်းစားမ့ၢ်နီၤ ဒီးကဲဒိၣ်ကဲပှၢ်ညါ တၢ်အီၣ်တၢ်အီသ့ၣ် တၢ်စုလီၢ်ခီၣ်ခိၣ်န့ၣ် အီၣ်ပတဲတၢ်လဲၣ် အစိၤ 10 တလၢာ်ဘၣ်နီၤ ပှၤထံဖိကီၢ်ဖိဒီးအဝဲန့ၣ် အဝဲသ့ၣ်မၤဝဲနးနးကျံၤကျံၤနီၤ ဒ်န့ၣ်အသိးသုးလၢအဝဲဒိကနၣ်ဝဲဒၣ်ပှၤသ့ၣ်တဖၣ်ကလုၢ်န့ၣ်နီၤ အတၢ်အိၣ်မူန့ၣ်နီၤ တမၤသဂၤဒၣ်ဘၣ်မ့ၢ်နီၤ အဃိသတးန့ၣ် အဝဲသ့ၣ်က့ၤထိၣ်တတြီၤပျးဝဲဒၣ် ဒီးခဲခဲအံၤန့ၣ်နီၤ မုၢ်ကၢၢ်ဒံးပှၤတဲဒၣ် မင်းအောင်လှိုင် ဦးခွန်သူ န့ၣ် အဝဲသ့ၣ်ပျးဝဲဒၣ်တၢ်ဂီၤမ့ၢ်နီၤ အဒိနကွၢ်ဝဲဒၣ်ဖဲဖဲအံၤနီၤ တဲဝဲဒၣ်လၢနကွၢ်စၢ်ဝါနီၤ အလီၢ်ခံ background န့ၣ်ယါနီၤ အလီၢ်ခံ background န့ၣ် အဝဲသ့ၣ်မၤထီၣ်ဝဲဒၣ်တတူၢ်ကလာ်လီၤနီၤ ကဒိလီၤဝဲဒၣ် TV န့ၣ်နီၤ ယမ့ၢ်ထံၣ် မင်းအောင်လှိုင် ဘၣ်သးနံၤအနီၢ်ဖုတကျုယါ နကွၢ်စၢ် အနီၢ်ဖုယါ ယနီၢ်ဖုကန့ၣ်လီၤ ယမ့ၢ်ဆ့ၣ်နီၤခူၣ်န့ၣ်ယါ ယခိၣ်သးဂံၢ်ပီဖျါလီၤ နကွၢ်စၢ် မင်းအောင်လှိုင် လီၤနံၤသပှၢ်လီၤ ဒီး ဆ့ကၤတဘ့ၣ်န့ၣ် အတၢ်ဒိၣ်ယါနီၤ oversize ယါနီၤ ဒီးနကွၢ်လၢအလီၢ်ခံန့ၣ်ယါ ကသံၣ်ထံမးတဃ့ဘၣ်နီၤ အဃိသတးန့ၣ် ဖျါဝဲဒၣ်လၢနီၤ ပှၤထံဖိကီၢ်ဖိသ့ၣ်တဖၣ်တဲဒၣ်လၢ အဝဲအိၣ်ခူသူၣ်ဝဲဒၣ်လၢတၢ်ပူၤလီၤမ့ၢ်နီၤ လၢ tunnel မ့ၢ်နီၤ လၢတၢ်ပူၤလၢမုၢ်ကၢၢ်ပျးသုလၢအပူၤကွံာ် ဖဲဖဲအံၤန့ၣ်မ့ၢ်နီၤ အဃိသတးန့ၣ် အဝဲကမၤဝဲဒၣ် သတင်းန့ၣ်မ့ၢ်နီၤ ဘၣ်မၤဝဲဒၣ်သတူၢ်ကလာ်နီၤ ဂီၤပာ်ဒူခါန့ၣ် ဖူထီၣ်ဝဲဒၣ်လွဲၢ်သ့ၣ်မးတဃ့ဒံးဘၣ်နီၤ ဒီးမၤဝဲဒၣ်လၢသ့ၣ်ဘၣ်နီၤ နကွၢ်စၢ်အဃိမ့ၢ်နီၤ တမ့ၢ်ဝဲဒၣ်တၢ်လီၤမူမူနီၢ်နီၢ်ဘၣ်မ့ၢ်နီၤ အဲၣ်ဒိးစံးတၢ်န့ၣ်နီၤ အဃိသတးန့ၣ် ပှၤတဂၤအံၤန့ၣ် အမၤအၢမၤနးဝဲဒၣ် ပှၤထံဖိကီၢ်ဖိအကစၢ်စ့ၢ်ကီးမံတန့ၢ်ဘၣ်နီၤ ဒီး ခဲခဲအံၤန့ၣ်နီၤ ယအဲၣ်ဒိးတဲပျးသုဘၣ်ဃးဝဲဒၣ်လၢနီၤ သးစၢ်ခွါတဂၤအံၤနီၤ အဂ့ၢ်တစဲးနီၤ သးစၢ်ခွါတဂၤအံၤန့ၣ် တဲအဂ့ၢ်တဘျီလံနီၤ အဝဲန့ၣ်လၢ အဝဲ အမိၢ်ဒၣ်ဝဲနီၤ အမိၢ်ဒၣ်ဝဲဟီၣ်ဟ့သါဒီး တဲပျးဘၣ်ဃးအဖိအဂ့ၢ်မ့ၢ်နီၤ ဒီး တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ အဝဲအပၢ်နီၤ ကျော်လောက်ဖြစ်သွားပြီ Playing from iPhone. ဖြစ်သွားတော့ မသွားတော့ဘူး ကျွန်တော်ထင်တယ် အဝဲန့ၣ်ယ save ခါန့ၣ် အဝဲအပၢ်က့ၤတဲပျးက့ၤဝဲအဂ့ၢ်မ့ၢ်နီၤ ဒီးအဝဲအံၤန့ၣ်ကဲဒၣ်အပၢ်နီၤ အဃိသတးန့ၣ်တဲဒၣ်မ့ၢ်နီၤ ပိာ်ခွါနီၤ ပိာ်ခွါနီၤ ပၢ်ဒၣ်လဲာ်နီၤ အမဲာ်ထံလီၤမ့ၢ်နီၤ မဲာ်ထံလီၤအဃိသတးန့ၣ် က့ၤတဲပျးဝဲဒၣ်အဂ့ၢ်ဒ်လဲၣ်န့ၣ်နီၤ ယအဲၣ်ဒိးတဲပျးသုတစဲးမ့ၢ်နီၤ ဒီး အဝဲတဲဝဲဒၣ်မ့ၢ်နီၤ တဲဒၣ်လၢသးလီဃာ်တြဲၤမ့ၢ်နီၤ သးခးဃာ်တြဲၤ ဒ်သိးအဝဲသုတဟးထီၣ်တဂ့ၤအဂီၢ်မ့ၢ်နီၤ တဲဝဲဒၣ်ဒ်လဲၣ်မ့ၢ်နီၤ သးတပျဲလဲၤအီၤလၢ protest ဘၣ်မ့ၢ်နီၤ ဘၣ်ဆၣ်ဒီးနီၤ တဲဝဲဒၣ်လၢ သးမ့ၢ်ပံးတံၢ်ဃာ်တြဲၤဒီး သးမ့ၢ်ခးဃာ်ဒၣ်သီမ့ၢ်နီၤ လီဃာ်န့ၣ်သ့ ဘၣ်ဆၣ်ဒီးသးကဲပၢ်တဂၤန့ၣ်နီၤ သးတအဲၣ်ဒိးမၤသးဖိဒ်န့ၣ်ဘၣ်နီၤ, သးဘၣ်ယိၣ်ဝဲဒၣ်လၢနီၤ အကသးဟ့ဘၣ်ဖုးသးလၢတၢ်ဂ့ၢ်ဒ်န့ၣ်နီၤ. အဃိသတးန့ၣ် သးစၢ်တဂၤအံၤန့ၣ် အမံၤမ့ၢ်ဝဲဒၣ်နီၤ ခၣ်ညါဟ့နီၤ, အမံၤမ့ၢ်ဒၣ်ခၣ်ညါဟ့, ဒီးအပၢ်ဝဲ အပၢ်ဝဲဒၣ်တဲဝဲဒၣ်မ့ၢ်နီၤ သးမၤဒ်န့ၣ်တဘူၣ်ဘၣ်နီၤ, ဒီးတဲဝဲဒၣ်လၢအဝဲန့ၣ် တၢ်တနံၤလၢအဖိခွါသံန့ၣ်မ့ၢ်နီၤ ကမ့ၢ်ဝဲဒၣ် 12 နၣ်ရံၣ်ဘျဲၣ်ဘျဲၣ်မ့ၢ်နီၤ, ဒီးသးတဲအီၤမ့ၢ်နီၤ ဟးထီၣ်တဂ့ၤ သးမၢအိၣ်လၢဟံၣ်ပူၤလီၤနီၤ, ဒီးအက့ၤထီၣ်လၢဟံၣ်ဖီခိၣ်နီၤ, ဒီးအဝဲန့ၣ် သးဆိကမိၣ်လၢအတလဲၤဘၣ်မ့ၢ်နီၤ, ဘၣ်မနုၤဃိလဲၣ် သးပ့းတဃာ်တြဲၤ, ဒီးသးသးတတူၢ်လီၤဘၣ်အဃိန့ၣ် သးလဲၤထီၣ်ကွၢ်စူၣ်အီၤနီၤ, သးထံၣ်ဝဲဒၣ်လၢအမံလီၤလၢအလီၢ်မံခိၣ်ဂဲၤဒီးအ phone မ့ၢ်နီၤ, ဘျီန့ၣ် သးဆိကမိၣ်လၢ အတဟးဘၣ်မ့ၢ်နီၤ, အတဟးဒီးဘၣ်နီၤ, ဘျီဒ်န့ၣ် သးပာ်ခုၣ်လီၤသးသးဒီး သးဟဲက့ၤလီၤလၢဟံၣ်ဖီလာ်ဒီး သးဘှီဘၣ်ဝဲဒၣ်တြဲၤလၢဟံၣ်လီၢ်ခံမ့ၢ်နီၤ, သးဘှီဘၣ်တြဲၤအဝဲန့ၣ် တြဲၤဟးဂီၤဒီး သးဘှီဘၣ်ဖဲန့ၣ်နီၤ, ဖဲန့ၣ်ဆၢကတီၢ်န့ၣ်နီၤ တဲဒၣ်သးသးပ့ၤနီၣ် ပတဲတၢ်လဲၣ် သးသးပ့ၤနီၣ်အတစဲးဖိနီၤ, ဒီးတဲဝဲဒၣ်အတၢ်ဟဲလီၤဖဲလဲၣ်ဘျီလဲၣ်န့ၣ် သးတသ့ၣ်ညါဘၣ်, အဟဲလီၤဒၣ်ကစုကစုနီၤ, မ့ၢ်ဝံၤန့ၣ် အအိးထီၣ်ဝဲဒၣ်တြဲၤဘျီဒ်န့ၣ် အဟးထီၣ်န့ၣ် သးတသ့ၣ်ညါဘၣ်နီၤ, သးဆိကမိၣ်လီၤလၢအအိၣ်တၢ်ဖီခိၣ်လီၤနီၤ, အဃိသတးန့ၣ် သးစဲးမၤတၢ်နီၤ, စဲးဘှီဘၣ်ဝဲဒၣ်တြဲၤနီၤ, အဃိသတးန့ၣ် တဲဒၣ်လၢအခီၣ်ထံးန့ၣ်နီၤ သးနၢ်ဟူဝဲဒၣ်လၢပှၤဖိသၣ်နီၤ, သးနၢ်ဟူဝဲဒၣ်လၢ ပှၤဖိသၣ်ဘၣ်နီၤ ကျိသံမ့ၢ်နီၤ, အဃိသတးန့ၣ် တဲဒၣ်ပှၤဟဲစံၣ်နုာ်လၢကျဲပူၤမ့ၢ်နီၤ, ဘျီဒ်န့ၣ် တၢ်ပတဲတၢ်လဲၣ် တၢထီၣ်တၢလီၤနီၤ, ဘျီဖဲန့ၣ်ဆၢကတီၢ်န့ၣ်နီၤ သးနၢ်ဟူဝဲဒၣ်လၢနီၤ ပှၤသံမ့ၢ်နီၤ, ပှၤဘၣ်ဒိသံနီၤ, နာ်က့သးတဆိကမိၣ်လၢသးဖိခွါနီတစဲးဘၣ်နီၤ, တုၤလၢအဝဲတဲဖဲန့ၣ်န့ၣ်နီၤ အမဲာ်ထံလီၤနီၤ, တုၤလၢအဝဲတဲန့ၣ်န့ၣ် အမဲာ်ထံလီၤနီၤ, ဒီးအကလုၢ်တနီၤမ့ၢ်နီၤ, တဲဒၣ်လၢသးတဆိကမိၣ်လၢသးဖိခွါနီတစဲးဘၣ်နီၤ, ဘျီဒ်န့ၣ် ဖဲန့ၣ်ဆၢကတီၢ်န့ၣ်နီၤ ကျဲသ့ၣ်တဖၣ်န့ၣ် ပံးဝံသးနီၤ, ဒီးသးဟဲက့ၤနုာ်လၢဟံၣ်ပူၤနီၤ, ဒီးသးအီၣ်မ့ၤဆၢကတီၢ်န့ၣ်နီၤ, သးအီၣ်မ့ၤဆၢကတီၢ်န့ၣ်နီၤ, ပလံးကါဟဲလၢဟံၣ်မဲာ်ညါနီၤ, ပလံးကါဖၠးလၢဟံၣ်မဲာ်ညါ ဒီးအဝဲန့ၣ် သိလ့ၣ်လၢအတီဝဲဒၣ်ပှၤဆါပာ်ဃုာ်နီၤ, ဘျီဒ်န့ၣ် သးဖိခွါပာ်လၢသိလ့ၣ်ဝဲန့ၣ်အပူၤ သးတသ့ၣ်ညါဘၣ်နီၤ, အဃိသတးန့ၣ် တဲဒၣ်လၢ အကဲဝဲဒၣ်မ့ၢ်နီၤ လၢသးဟံၣ်မဲာ်ညါလီၤနီၤ, တဲသးတူၢ်တပှဲၤနီတစဲးဘၣ်နီၤ, တဲဒၣ်လၢသိလ့ၣ်အပူၤန့ၣ် သးဖိခွါသံမ့ၢ်နီၤ, ပာ်သးတသ့ၣ်ညါဘၣ်နီၤ, တဲဒၣ်သးတသ့စုဘၣ်မ့ၢ်နီၤ, သးထံၣ်ဝဲဒၣ်သိလ့ၣ်ခီဃာ်ဒီးအဝဲန့ၣ် သးတူၢ်တပှဲၤဘၣ်, သးတသ့ၣ်ညါလၢသးဖိစ့ၢ်ဘၣ်, နာ်က့သးသးဘၣ်ဒိဘၣ်စၢၤလံမ့ၢ်နီၤ, ဘၣ်မနုၤဃိလဲၣ်နီၤ, တဲဒၣ်လၢပှၤသံအါမးဒီး သးသးဘၣ်ဒိဘၣ်စၢၤလံမ့ၢ်နီၤ, သးသးဘၣ်ဒိလၢပှၤသ့ၣ်တဖၣ်အဂီၢ်လံနီၤ, တဲဒၣ်သးမ့ၢ်ဒၣ်တရူးတဂၤလၢအအိၣ်ဖျဲၣ်ထီၣ်လၢကီၢ်ပယီၤပူၤနီၤ, ဘျီန့ၣ် သးဟးထီၣ်နီၤ, သးဟးထီၣ်ကွၢ်ဒီးနီၤ, သးဆိကမိၣ်မ့ၢ်နီၤ, သးမၤစၢၤမ့ၢ်သ့ဒီးကမၤစၢၤနီၤ, ဒီးသးဟးထီၣ်အဆၢကတီၢ်န့ၣ်နီၤ ဟံၣ်မဲာ်ညါန့ၣ် သိလ့ၣ်လၢအတီပှၤဆါမ့ၢ်နီၤ, ambulance ဒီးဝဲခီဃီနီၤ, ဒီးအဝဲန့ၣ်လၢအလီၢ်ခံန့ၣ် ပၢၤကီၢ်အသိလ့ၣ်ပာ်နီၤ, ဘျီဒ်န့ၣ်နီၤ ပှၤပိာ်မုၣ်တဂၤနီၤ အဝဲကိးပသူဝဲဒၣ်နီၤ, နဖီၣ်ယဒ့မုၣ်ဘၣ်လဲၣ်နီၤ, နဖီၣ်ယဒ့မုၣ်ဘၣ်လဲၣ်နီၤ, ကိးပသူဒီးဟီၣ်ဝဲဒၣ်နီၤ, ဒီးတဲဒၣ်နီၤ နဖီၣ်ယဒ့မုၣ်ဘၣ်လဲၣ်နီၤ, အဝဲန့ၣ် ဒ့မုၣ်တဂၤန့ၣ် ယတပာ်ထီၣ်အဂီၢ်ဘၣ်, ဒီးအဝဲန့ၣ် အတဲဝဲဒၣ်မ့ၢ်နီၤ အနီၢ်ကီၢ်န့ၣ်မ့ၢ်နီၤ, ပိာ်မုၣ်ဖိသၣ်တဂၤလၢပှၤက့ၤတွံၢ်အီၤ ပှၤက့ၤဖီၣ်တဂၤန့ၣ် အကဲဒၣ်ပိာ်မုၣ်တဂၤဃီလၢ သးဖိခွါပှၤခးဘၣ်အီၤဒီး အလီၤဃံၤဆၢကတီၢ်န့ၣ် အဝဲဖီၣ်ဃာ်ဝဲဒၣ် dime မ့ၢ်နီၤ, အဝဲန့ၣ် တတီၤ, တတီၤ, တကီၤ, ကတီၤ တကတဲဒၣ်လၢအဝဲမုၢ်နီၢ်ဒီးဘၣ်သးန့ၣ် ကတီၤနီၤ, အဖီၣ်ဃာ်ဝဲဒၣ်ကတီၤကန့ၣ် ဒီးဒီသဒၢဝဲဒၣ်သးဖိခွါမ့ၢ်နီၤ, ဒီးတဲဒၣ်ပိာ်မုၣ်ဖိသၣ်ဝဲန့ၣ် အနၢ်ဃၢနီၤ, တဲဒၣ် လၢအအိၣ်ဖျဲၣ်လံၤလံၤန့ၣ် အနၢ်တအၢပာ်စၢၤမ့ၢ်နီၤ, ဒီးတဲဝဲဒၣ်အအိၣ်ဘူးလၢအဝဲန့ၣ် သးအိၣ်တၢ်လီၢ်ကျဲအမဲာ်ညါတဘိကန့ၣ်လီၤမ့ၢ်နီၤ, ဘျီဒ်န့ၣ်နီၤ တဲဒၣ်လၢ သးကွၢ်ဝဲဒၣ် video တခါနီၤ, လၢခံန့ၣ်ပှၤက့ၤပာ်ထီၣ်ဂ့ၤနီၤ, ပှၤစံၣ်ကၠီနီၤ, ပိာ်မုၣ်ဖိသၣ်တဂၤန့ၣ် အဝဲကၠီဃာ်ဝဲဒၣ်ကတီၤတဘ့ၣ်ဒီး အဝဲန့ၣ် ကျဲးစၢးဒီဃာ်ဝဲဒၣ်ပိာ်ခွါနီၤ, တၢ်တဂၤအံၤမ့ၢ်နီၤ, ပှၤခးဘၣ်ဒီးလီၤဃံၤနီၤ, ကျဲးစၢးဒီဃာ်ဝဲဒၣ်လဲၤလူၤအိၣ်တ့ၢ်တဂၤလီၤနီၤ, ဘျီဒ်န့ၣ်နီၤ သုးသ့ၣ်ဟဲယၤ ပလံးသ့ၣ်ဟဲန့ၣ် တွံၢ်တလူၤပသံအီၤနီၤ, ဘျီဒ်န့ၣ်တီၢ်ပၠးအီၤ, နီၢ်ကီၢ်န့ၣ် အဝဲအနၢ်တအၢစ့ၢ်ကီးလီၤနီၤ, တဲဝဲဒၣ်. အဃိသတးန့ၣ် တဲဒၣ် သးထံၣ်ဝဲဒၣ်နီၤ, ပၢ်တဂၤန့ၣ် အဝဲတဲဒၣ်နီၤ, သးက့ၤထံၣ်က့ၤဝဲဒၣ်နီၤ video file ဝဲန့ၣ်နီၤ, အဝဲန့ၣ် သးသးဘၣ်ဒိမ့ၢ်နီၤ, ဘျီဒ်န့ၣ်နီၤ သးဖိခွါနီၤ, အဝဲန့ၣ် ပှၤခးဘၣ်ဝဲန့ၣ်ဆၢ သးဟးလူၤဃုလဲၤလူၤသးဖိခွါမ့ၢ်နီၤ, ဘျီဒ်န့ၣ်နီၤ သးဖိခွါန့ၣ်တဲဒၣ် အသးနံၣ်ဘီဘီဖိလီၤမ့ၢ်နီၤ, အိၣ် 17 နံၣ်လီၤနီၤ, ဘျီဒ်န့ၣ်နီၤ အဝဲန့ၣ် အဝဲန့ၣ် တဲဝဲဒၣ်မ့ၢ်နီၤ, သးတအဲၣ်ဒိးလၢအသးန့ၣ် ဘၣ်ဒိဘၣ်, သးတအဲၣ်ဒိးလၢအသးပူၤန့ၣ်မ့ၢ်နီၤ, တၢ်လၢအဆူၣ်အကိၢ်အိၣ်တ့ၢ်ဘၣ်နီၤ. အဃိသတးန့ၣ် သးတလီၤဃာ်သးဖိခွါဘၣ်နီၤ. စိၤဆၢကတီၢ်နီၤ ခ့ခါဆၢကတီၢ် သူၣ်ဘီၣ်သးစၢ်သ့ၣ်တဖၣ်အံၤန့ၣ်နီၤ တဲဒၣ် နမၤဒ်န့ၣ်တန့ၢ်ဘၣ်နီၤ. ဘၣ်မနုၤဃိလဲၣ်နီၤ အဝဲသ့ၣ်နီၤ အဝဲန့ၣ် အခါဆူညါဒၣ်ဝဲန့ၣ် အကစၢ်အဲၣ်ဒိးဒုးန့ၢ်ဝဲနီၤ. အခါဆူညါဒၣ်ဝဲ အကစၢ်အဲၣ်ဒိးဒုးန့ၢ်ဝဲနီၤ. တဲဒၣ်လၢ အခါဆူညါအဂီၢ်ဒီးအတၢ်သဘျ့အဂီၢ်န့ၣ်နီၤ အဝဲဒုးတၢ်မ့ၢ်နီၤ. အဃိသတးန့ၣ် အဝဲအတၢ်နာ်ဒ်န့ၣ်မ့ၢ်နီၤ သးမၤဟးဂီၤတဘူၣ်ဘၣ်နီၤ တဲဒၣ်မ့ၢ်နီၤ. အဃိသတးန့ၣ် သးကဲဝဲဒၣ်ပၢ်တဂၤန့ၣ်နီၤ သးထီဒါဝဲဒၣ်အီၤ တသ့ဘၣ်နီၤ. ဘၣ်မနုၤဃိလဲၣ်နီၤ သးတအဲၣ်ဒိးလၢ သးဖိခွါတဆိကမိၣ်လၢသးကဲအပၢ်လၢအဂ့ၤဘၣ်နီၤ. သးသ့ၣ်ညါလၢသးဖိခွါအဲၣ်သးဒိၣ်မးမ့ၢ်နီၤ. အဃိသတးန့ၣ် အဝဲတဲဒံးခါန့ၣ် အမဲာ်ထံလီၤနီၤ. အဝဲန့ၣ်ကဲဝဲဒၣ်နီၤ အမံၤမ့ၢ်ဝဲဒၣ်နီၤ ဦးသိန်းဇော် ဦးသိန်းဇော်မ့ၢ်နီၤ. အကဲဝဲဒၣ်နီၤ ခန့်ညားဟိန်း အပၢ်မ့ၢ်နီၤ. အဝဲန့ၣ်ပှၤ interview အီၤနီၤ ဒီးအဝဲန့ၣ်က့ၤတဲပျးက့ၤဝဲနီၤ. အဃိသတးန့ၣ် ပှၤလၢအဝဲန့ၣ်အသံနီၤ ဒ်ဒီးအဟံၣ်ဖိဃီဖိနီၤ လၢအတူၢ်ဘၣ်တၢ်နီၤ လၢပတနၢ်ဟူဘၣ်နီၤ အကလုာ်န့ၣ် ကအိၣ်ဝဲဒၣ်အါမးနီၤ. အဝဲအံၤန့ၣ်မ့ၢ်ဒၣ်အဒိတခါလီၤမ့ၢ်နီၤ. အဃိသတးန့ၣ် လီၤသးကညီၤဒိၣ်မးနီၤ လၢအဝဲန့ၣ် ပတဲတၢ်လဲၣ် ပှၤကီၢ်ပယီၤဖိသ့ၣ်တဖၣ် အဘၣ်လဲၤခီဖျိတၢ်နီၤ ဘၣ်ကွၢ်ဆၢၣ်မဲာ်တၢ်သ့မ့ၢ်နီၤ. Comment, comment, let me read the comment နီၤ. ဆရာမရေ မြန်မာသတင်းကြည့်လို့ ဟိုဆယ်ဒီဆယ် 24 ခံပြီးပြီ။ ယၤနာ်က့ ယကွၢ်ပယီၤတၢ်ကစီၣ်န့ၣ် ယဆိၣ်ဝဲဒၣ် ဘၣ်ဒ်န့ၣ် ယလဲၤအီၣ်ဆိၣ်မ့ၢ် online မ့ၢ်နီၤ အက့ၢ်န့ၣ်နီၤ တၢ်အဝဲမၤသံဒၣ်သ့ၣ် နကွၢ်န့ၣ်နီၤ နတူၢ်တပှဲၤဘၣ်နီၤ. အဃိသတးန့ၣ် ပှၤလၢကီၢ်ပယီၤဖိကွဲးဝဲဒၣ်တဲဒၣ်မ့ၢ်နီၤ ပှၤလၢအဆိၣ်တၢ်သ့ၣ်တဖၣ်န့ၣ် ဆိၣ်စ့ၢ်ကီးနီၤ တဲဒၣ်ခဲခဲအံၤန့ၣ်နီၤ အဝဲန့ၣ် လရာ်ခိၣ်ဒၣ်ဝဲန့ၣ်နီၤ အဟးထီၣ်တၢ်မၤမ့ၢ်နီၤ အဟဲမၤ CDM ဒီးပှၤကီၢ်ပယီၤဖိအဃိသတးန့ၣ်နီၤ အဟ့ၣ်သု free လၢသုကဆိၣ်တၢ်မ့ၢ်နီၤ. မ့ၢ်အလဲၤသံလံနီၤ. လီၤသးကညီၤဒိၣ်မးနီၤ လီၤသးကညီၤဒိၣ်မးနီၤ. ပယီၤသုးအဖိအိၣ်လၢကီၢ်ချၢတဖၣ်န့ၣ် တၢ်မၤသးဒ်လဲၣ်နီၤ. ပှၤအအိၣ်လၢကီၢ်ချၢသ့ၣ်တဖၣ်အိၣ်ဝဲဒၣ်အါမးနီၤ ပယီၤသုးလၢအအိၣ်ကီၢ်ချၢသ့ၣ်တဖၣ်နီၤ. ဘျီဒ်န့ၣ် ဘျီဒ်န့ၣ် ပှၤမၤဝဲဒၣ် social punishment မ့ၢ်နီၤ ပှၤကိးထီၣ်အမံၤ ဒီးပှၤကတိၤဆါအဝဲသ့ၣ် ဒီးပှၤကိးဝဲသ့ၣ်လၢပှၤမၤသံတၢ်အဖိသ့ၣ်မတၤသ့ၣ်မ့ၢ်နီၤ. ယခဲဘၣ်နီၤ ပှၤကိးဒၣ်ဝဲနီၤ မၤသံတၢ်ဒီဒူၣ်ဒီထၢညါအသ့ၣ်အဖိအီၤဒ်န့ၣ် သးလီဆှၢလၢအမဲရကၤ သးလီဆှၢလၢယူရပၤ သးလီဆှၢလၢအီစထြ့လယါနီၤ. နကွၢ်စ့ၢ်အဖိသ့ၣ်တဖၣ်န့ၣ်နီၤ ကဲဒိၣ်ကဲပှၢ်ဟဲအိၣ်လၢပှၤထံပှၤကီၢ်နီၤ မံအီၣ်မံအီၣ်နီၤ party နီၤ န့ၢ်ဝ့ အလံၤခွါနီၤ အ့န့ၢ်ဝ့တဂၤန့ၣ် အမဲာ်တၢ်လီၤဂာ်ထီၣ်နီၤ ပိာ်မုၣ်ဒိၣ်တၢ်ဂ့ၤအကပၤဒီဒူၣ် ပိာ်မုၣ်သ့ၣ်တဖၣ်န့ၣ် သးလီပှၤစ့လဲၣ်လဲၣ်လီၤမ့ၢ်နီၤ. ဟုသးတဲတဖၣ်အံၤ လဲၤတတုၤဒ်လၢပယီၤအအိၣ်ဒံးဘၣ်, ကညီတၢ်ထူၣ်ဖျဲးသုးမုၢ်ဒိၣ် သုးက့ယဲၢ်ထုးထီၣ်တၢ်ဘိးဘၣ်သ့ၣ်ညါတဲာ်တဲာ်လံ. ယဆိကမိၣ်အဝဲသ့ၣ်ကြၢးဟံးကွံာ်ဟုသးသ့ၣ်တဖၣ်အံၤနီၤ, ပယီၤသ့ၣ်တဖၣ်န့ၣ် ပာ်လီၤဒိသံကွံာ်နီၤ, ပမ့ၢ်တပာ်လီၤဒိသံ အဝဲကမၤသံပှၤလီၤနီၤ. အဃိသတးန့ၣ် စိၤဆၢကတီၢ်ခဲအံၤန့ၣ်နီၤ တဘၣ်ဟီတရၢယၤလၢတဘၣ်ဆိၣ်တၢ်တဂ့ၤနီၤ, ဘၣ်မနုၤအဃိလဲၣ်နီၤ ပတဆိၣ်ဘၣ်အဃိန့ၣ် ပှၤသ့ၣ်တဖၣ်န့ၣ် မၤသံပှၤဒ်သိး မၤသံပှၤကမျၢၢ်နီၤ ဆူၣ်မဲာ်ကဲၤမဲာ်မ့ၢ်နီၤ. အဃိသတးန့ၣ် ပကဘၣ်ဆိၣ်တၢ်ဟီနီၤ. ဟီတရၢလၢမုၢ်ကဝံၤခဲအံၤ ခဲအံၤက့ၤဆိၣ်တၢ်. Okay နီၤ, တဟါညါအံၤန့ၣ်နီၤ အဝဲန့ၣ် ကီၢ်ပယီၤတၢ်အိၣ်သးန့ၣ် ကမ့ၢ်ဒၣ်ပှဲၤအံၤနီၤ, ကီၢ်ပယီၤပှၤ protest ဝဲဒၣ်ဒီဒူၣ်ဒံးမ့ၢ်နီၤ. အဃိသတးန့ၣ် ခဲအံၤန့ၣ် ပကဘၣ်ဆၢထၢၣ်သကိးဒီးအဝဲန့ၣ် ပှၤကီၢ်ပယီၤဖိသ့ၣ်တဖၣ်နီၤ, မုၢ်လၢ်တူ မုၢ်လၢ်တူဟဲဆိၣ်ကဒါထံၣ်, ဒီးတၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ်နီၤ, သးပ့ၤနီၣ် subscribe န့ၣ်နီၤ. အဝဲန့ၣ် တၢ်လၢသုဟ့ၣ်ဂံၢ်ဟ့ၣ်ဘါယၤသ့န့ၣ် ကဲဒၣ် subscribe မ့ၢ်နီၤ. အဃိသတးန့ၣ် တလါညါအံၤန့ၣ် subscriber ထီၣ်ဝဲဒၣ် 1000 ညါမ့ၢ်နီၤ. အဃိသတးန့ၣ် စံးဘျုးဘၣ်သုကိးဂၤဒဲးနီၤ, ဒီးဟ့ၣ်စ့ၢ်ကီးယၤ thumbs up ကွဲးလီၤ comment နီၤ, ဒီးအဂၤန့ၣ်နီၤ အဂၤန့ၣ်နီၤ သုမ့ၢ်ကွဲး comment လၢ Daily Karen News YouTube channel န့ၣ်နီၤ ယက့ၤ reply သုသ့မ့ၢ်နီၤ. ဘၣ်ဆၣ်ဒီးသုမ့ၢ်ကွဲးလၢအဝဲန့ၣ် channel အဂၤန့ၣ် ကဲဒၣ်ဒ်သိးယတ administrate ဘၣ်ဒီး တဘျီတခီၣ်န့ၣ် ယက့ၤကွၢ်တချုးဘၣ်မ့ၢ်နီၤ. I like the way you said that one of the grandson face look like pig. အလီၤအထီၣ်ဒီးတဂၤန့ၣ် ပှၤတဲအီၤကလဲၣ်သ့ဧါ, ပှၤတဲဝဲဒၣ်လၢ တဲတဲအီၤဒ်န့ၣ်တဝံၤလၢၤဘၣ်. အဝဲန့ၣ် ပှၤကီၢ်ပယီၤဖိသ့ၣ်န့ၣ် ပှၤလၢ အကဲဝဲဒၣ် အဟးဟ့ၣ်ခူသူၣ်တၢ်ကစီၣ်နီၤ, ဟဲနုာ်လၢရပ်ကွက်ပူၤနီၤ, လၢအဝဲသ့ၣ်ကျါဒီးဟ့ၣ်ပယီၤသုးတၢ်ကစီၣ်လၢ ပှၤကဟဲဖီၣ်အဝဲသ့ၣ်ဘၣ်န့ၣ် အဝဲသ့ၣ်ကိးဝဲဒၣ်လၢ ဒလန် မ့ၢ်နီၤ, ဒီးအဝဲသ့ၣ်မ့ၢ်ဖီၣ်န့ၢ်ဘၣ်တဖၣ်န့ၣ် လူၤကွံာ်ဝဲအမဲာ်တူာ်နီၤ, ဘျီလူၤဝဲအခိၣ်ဆူၣ်နီၤ, ဘျီမ့ၢ်န့ၣ် ဘျးလီၤဝဲဒၣ်လံာ်အမၢဝဲဒၣ် အတၢ်ဟးကိးပသူလၢကျဲမုၢ်ခိၣ်လၢ ဆိၣ်မ့ၢ်အီၤလဲၣ်မ့ၢ်နီၤ, ဘျီဒ်န့ၣ် အဝဲသ့ၣ်တဲဝဲဒၣ်ကလဲၣ် တဲဝဲဒၣ်လၢ အဝဲန့ၣ် မ့ၢ်လဲၣ် တဲဝဲဒၣ်လၢ အ့န့ၣ်ဝ့နီၤ, အ့န့ၣ်ဝ့နီၤ, န့ၣ်ဝ့အလံၤခွါန့ၣ်ယါ, တဲဝဲဒၣ်လၢ ပှၤလူၤအမဲာ်တူာ်တကးဘၣ်နီၤ, ပှၤသးပ့ၤနီၣ် ပှၤလူၤဘၣ်ဃုာ်ဒီးအနၢ်နီၤ, အမဲာ်သးလဲၣ်တလၢအနၢ်တဖျါလၢၤဘၣ်ထီၣ်ဒ် န့ၣ်ဆံးအူ mother is Karen နီၤ, န့ၣ်ဆံးအူအမိၢ်မ့ၢ်ကဲပှၤကညီန့ၣ် ပဘၣ်ဆိၣ်အီၤမ့ၢ်ဆူၣ်ဒိၣ်ကဲးနီၤ, ဘၣ်မနုၤဃိလၢအပၢ်ကဲသုးနီၤ, ပယီၤသုးခိၣ်ကျၢၢ်လၢ အဝဲန့ၣ် အီၣ်ပ့ၤစ့မ့ၢ်နီၤ, အဃိသတးန့ၣ် ကဲပှၤကညီနာ်က့တစးဘၣ်နီၤ, မ့ၢ်ထီဒါက့ၤထံဖိကီၢ်ဖိန့ၣ် ကဲပှၤကညီဂ့ၤ ပယီၤဂ့ၤ ကီၤလၤသူဂ့ၤ ကီၤလၤဝါန့ၣ် ဘၣ်ထီဒါက့ၤအီၤခဲလၢာ်လီၤနီၤ. Stand with you, thank you နီၤ. Okay နီၤ, မ့ၢ်တဲလဲၤလူၤဒီးကလဲၤဒီနၤလီၤနီၤ, ဒီးယထံၣ်ဒီပုၢ်ဝဲၢ်တနီၤတဲအမၤဖုၣ်လီၤတၢ်ကစီၣ်ကဲထီတလၢနီၤ, တဘျီတခီၣ်န့ၣ် ယကျဲးစၢးမၤဝဲဒၣ်တကုာ်တကုာ် ဘၣ်ဆၣ်ဒီးတဘျီတခီၣ်န့ၣ် ယလီၤဘှံးအီၤန့ၣ်န့ၣ် ယမၤတကဲဘၣ်ဒီး ယမၤခဲလၢာ်တဘျီဃီအိၣ်စ့ၢ်ကီးနီၤ, ဒ်လဲၣ်ဂ့ၤသ့နီၤ, တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ်နီၤ, subscribe တဂ့ၤ, လၢမုၢ်ဆါနၤလၢအဂ့ၤကိးဂၤဒဲး, bye bye.